အိၣ်ဆူၣ်သးဖှံမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံးနီၢ်ဂၤဒဲး, ခဲအံၤန့ၣ် ယကတဲပျးဝဲဒၣ်သုတၢ်မၤသးနီၢ်ကီၢ်လၢအကဲထီၣ်ဝဲဒၣ်လၢ 2023 ဖဲန့ၣ် လၢသးစၢ်မုၣ်လၢအမံၤမ့ၢ်ဝဲဒၣ် နၤဒံနံၤန့ၣ် အဝဲတအဲၣ်ဆၢဝဲဒၣ်ပိာ်ခွါတဂၤဘၣ်အဃိန့ၣ် ပိာ်ခွါဝဲအံၤန့ၣ် ကူၣ်ထီၣ်တၢ်အၢလၢအဖီခိၣ် ဒီးမၤသံဝဲဒၣ်အီၤ ဆူၣ်မဲာ်ကဲမဲာ် ဆိးကဲထီၣ်မူဒံးဝဲဒၣ်အီၤလၢမ့ၣ်အူအဂ့ၢ်န့ၣ်လီၤ. ဒီးနမ့ၢ်နၢ်ဟူဝဲဒၣ်တၢ်မၤသးခဲလၢာ်ခဲဆ့ဝဲအံၤန့ၣ် နကသ့ၣ်ညါဘၣ်ဝဲဒၣ်လၢ တၢ်လၢပှၤတနီၤနီၤန့ၣ် တကြၢးဝဲဒၣ်ဒီး တၢ်အဲၣ်တၢ်သးကညီၤဘၣ်အဂ့ၢ်န့ၣ်လီၤ. တချုးဒံးတဲပျးသုဒံးဘၣ်န့ၣ် ဒီပုၢ်ဝဲၢ်သုမ့ၢ်တ subscribe ဘၣ်ဒံး YouTube channel ဘၣ်န့ၣ် ဝံသးစူၤ subscribe ဘၣ်လၢ The Karen Post YouTube channel ဝဲအံၤ ဒီး share စ့ၢ်ကီးဝဲဒၣ် video ဝဲအံၤန့ၣ်တက့ၢ်. ကဲတၢ်မၤသးဝဲအံၤန့ၣ်နီၤ ခီၣ်ထံးခီၣ်ဘိန့ၣ် ပှၤဒီသကိးအိၣ်ဝဲဒၣ်သၢဂၤ, ဒီးအဝဲသ့ၣ်ဒိၣ်ထီၣ်ဝဲဒၣ်လၢ Madurai သဝီ ဝ့ၢ်, ဝ့ၢ်လၢအအိၣ်ဝဲဒၣ်လၢ Tamil Nadu ဖဲန့ၣ်န့ၣ်လီၤ. Tamil Nadu လၢကီၢ် India ဖဲန့ၣ်န့ၣ် မ့ၢ်ဒၣ်ကီၢ်စဲၣ်တဘ့ၣ်လၢအလၢပှဲၤဝဲဒၣ်ဒီး Hindu တၢ်ဆဲးတၢ်လၤ တၢ်ဃံတၢ်လၤသ့ၣ်တဖၣ်ဒီး ထီဘိန့ၣ်အိၣ်ဝဲဒၣ်ဒီးမူအိၣ်ပှဲၤအိၣ်န့ၣ်လီၤ. ဒီးလၢဖဲန့ၣ်န့ၣ် နၤဒံနံၤ ဒီးအသကိးမုၣ် Panadi ဒီးအသကိးမုၣ်အဝဲအဂၤတဂၤလၢအမံၤတပာ်ဖျါထီၣ်ဘၣ်သၢဂၤတဝဲန့ၣ် ဒိၣ်ထီၣ်ဝဲဒၣ်လၢတၢ်လီၢ်ဖဲန့ၣ် အဝဲသ့ၣ်န့ၣ် စးထီၣ်လၢထီၣ်တီၢ်ဖုကၠိတဆီဆီတုၤလၢအထီၣ်ဝဲဒၣ် high school န့ၣ် ထီၣ်ဝဲဒၣ်ကၠိတပူၤဃီ ဒီးအဝဲသ့ၣ်ထီၣ်ဝဲဒၣ်ပိာ်မုၣ်ကၠိ, ဒီးလၢကီၢ်လၤသူကီၢ်န့ၣ် ပိာ်မုၣ်ကၠိ ပိာ်ခွါကၠိအိၣ်လီၤဆီဝဲဒၣ်ဒ်န့ၣ်အိၣ်စ့ၢ်ကီးဝဲဒၣ် ဒီး နၤဒံနံၤဒီးအဒီသကိးမုၣ်ခံဂၤနီၤ ဒီးအဝဲနီၤ ခဲလၢာ်သၢဂၤဝဲအံၤန့ၣ် လဲၤတပူၤဃီ က့ၤတပူၤဃီ အီၣ်တပူၤဃီ ဒီးမ့ၢ်ဝဲဒၣ် best friend သ့ၣ်တဖၣ်န့ၣ်လီၤ. ဒီးအဝဲသ့ၣ်ထီၣ်ဝဲဒၣ်ကၠိတဆီဆီတုၤလၢအဖျိထီၣ်ဝဲဒၣ် တီၤထီကၠိဘျီဒ်န့ၣ် အဝဲသ့ၣ်လဲၤထီၣ်ဝဲဒၣ် college ကၠိလၢကီၢ်စဲၣ်အဂၤလၢဝ့ၢ်အဂၤဒီးလီၤမုၢ်လီၤဖးဝဲဒၣ်. ဘၣ်ဆၣ်ဒီး အဝဲသ့ၣ်ထီဘိန့ၣ်ဆဲးကျၢလိာ်သး ဒီးဆှၢလိာ်သး message ဒီးကတိၤသကိးလိာ်သးတၢ်ကိးနံၤဒဲး တၢ်မၤသးလၢအတၢ်အိၣ်မူပူၤဒ်လဲၣ်ဒ်လဲၣ်န့ၣ် အဝဲသ့ၣ် share လိာ်ဝဲဒၣ်သးကိးနံၤဒဲးန့ၣ်လီၤ. ဒီးလၢအဝဲသ့ၣ်အသကိးအကျါန့ၣ် အသကိးလၢအမံၤမ့ၢ်ဝဲဒၣ် Panti Maheshwari န့ၣ် အဝဲအသးလီၤပိာ်ခွါဝဲဒၣ် လၢဖိသၣ်လံၤလံၤန့ၣ် အဝဲအသးလီၤပိာ်ခွါ အဲၣ်ဒိးကဲဝဲဒၣ်ပိာ်ခွါ ဘၣ်ဆၣ်ဒီးန့ၣ် ပာ်ဖျါထီၣ်ဝဲဒၣ်တဘူၣ်ဘၣ် ဘၣ်ယိၣ်ဝဲဒၣ်အမိၢ်အပၢ် ကနီၣ်စံၣ်လီၤလၢဟံၣ်ပူၤဒီး ဘၣ်ယိၣ်စ့ၢ်ကီးဝဲဒၣ်လၢခိၣ်ဃၢၤပှၤသဝီတဝဲန့ၣ် တမၤဃုာ်လၢၤအီၤဒ်န့ၣ်ဘၣ်မး. ခီဖျိလၢကီၢ် India တဝဲန့ၣ် ပှၤအါတက့ၢ်တဝဲ အဖိမုၣ်မ့ၢ်ကဲထီၣ်အသးလီၤပိာ်ခွါ အဖိခွါမ့ၢ်ကဲထီၣ်လၢအသးလီၤပိာ်မုၣ်န့ၣ် တုၤဒၣ်လဲာ်လၢအနီၣ်စံၣ်လီၤဝဲဒၣ်လၢဟံၣ်ဃီဒီးတမၤဃုာ်ဝဲဒၣ်အီၤအိၣ်ဒံးဝဲဒၣ်န့ၣ်လီၤ. လၢတၢ်န့ၣ်အဃိတဝဲန့ၣ် Panti တဝဲန့ၣ် အဝဲတဲဖျါထီၣ်ဝဲဒၣ်တဘူၣ်ဘၣ်နီၤ. တုၤမ့ၢ်လၢအဝဲထီၣ်ဝဲဒၣ် college ကၠိဝံၤဒ်န့ၣ် အဝဲဒုးသ့ၣ်ညါဝဲဒၣ်အသကိးမုၣ်ခံဂၤတနံၤန့ၣ်နီၤ တဲပျးဝဲဒၣ် နၤဒံနံၤဒီးအသကိးမုၣ်အဂၤလၢနီၤ တဲဒၣ်လၢအဝဲန့ၣ် အသးလီၤဝဲဒၣ်ပိာ်ခွါ ဒီးစးထီၣ်လၢခဲအံၤန့ၣ် အဝဲအဲၣ်ဒိးကဲဝဲဒၣ်ပိာ်ခွါလီၤ. အတအဲၣ်ဒိးကဲဝဲဒၣ်ပိာ်မုၣ်လၢၤဘၣ်. တုၤမ့ၢ်လၢအသကိးအဝဲနၢ်ဟူဝဲန့ၣ် အသကိးလၢအဝဲတဂၤန့ၣ် အဟံၣ်ဖိဃီဖိတဝဲန့ၣ် တအဲၣ်ဒိးဝဲဒၣ်လၢအတၢ်ကရၢလိာ်သးဒီး အဝဲန့ၣ် Panti Maheshwari လၢၤဘၣ်အဃိန့ၣ် တမၤဃုာ်လၢၤဝဲဒၣ်ဘၣ်. အိၣ်တ့ၢ်ဒၣ်လၢ နၤဒံနံၤတဂၤလီၤန့ၣ် ကဲဒံးဝဲဒၣ်အသကိးလီၤ. ဒ်န့ၣ်အသိးန့ၣ် လၢ 2019 အပူၤစ့ၢ်ကီးန့ၣ်နီၤ Panti တဝဲန့ၣ် အမိၢ်အပၢ်နီၣ်စံၣ်လီၤဝဲဒၣ်အီၤလၢဟံၣ်ပူၤ ခီဖျိလၢအဝဲကဲပိာ်မုၣ်ဒီးအသးလီၤဝဲဒၣ်လၢပိာ်ခွါအဃိန့ၣ်လီၤ. ဒီးလၢခံန့ၣ် အဝဲလဲၤလဲၤ ပျီကဒါက့ၤဝဲဒၣ်လၢ Bangalore ဝ့ၢ်ဖဲန့ၣ်တဝဲ ဒီးအဝဲဒိးန့ၢ်ဘၣ်ဝဲဒၣ်တၢ်မၤ ဒီးဖဲန့ၣ်န့ၣ်နီၤ အဝဲစူးဃာ်ဝဲဒၣ်စ့, စူးဃာ်ဝဲဒၣ်စ့ဒီး တုၤမ့ၢ်လၢအစ့အိၣ်ဒီဒူၣ်နီၤ လၢကမၤဝဲဒၣ် surgery အဂီၢ်န့ၣ် အဝဲဟဲက့ၤပျီဝဲဒၣ်လၢ Chennai ဖဲန့ၣ် ဒီးတၢ်စံးဝဲဒၣ်လၢ နၤဒံနံၤစ့ၢ်ကီးန့ၣ်နီၤ အဝဲထီၣ်ဝဲဒၣ် college ကၠိဒီးခဲအံၤန့ၣ် မၤစ့ၢ်ကီးဝဲဒၣ်တၢ်လၢ Chennai ဖဲန့ၣ်န့ၣ်လီၤ. ဒီးတုၤမ့ၢ်လၢ Panti တဝဲန့ၣ် ဟဲက့ၤအိၣ်ဝဲဒၣ်လၢ Chennai ဘၣ်န့ၣ် အဝဲလဲၤမၤဝဲဒၣ် surgery ဆီတလဲက့ၤဝဲဒၣ်အက့ၢ်အဂီၤသ့ၣ်တဖၣ်ခဲလၢာ်ခဲဆ့ဒီး မၤလီၤအဂၤက့ၤဝဲဒၣ်အသးလၢပိာ်ခွါ ဒီးကိးက့ၤဝဲဒၣ်အမံၤန့ၣ်လၢ Vetrimaaran န့ၣ်လီၤ. အဃိန့ၣ် စးထီၣ်လၢခဲအံၤန့ၣ် ယကကိးက့ၤဝဲဒၣ် ပှၤတဂၤအံၤလၢ Vetrimaaran န့ၣ်လီၤ. ပိာ်မုၣ်လၢအဆီတလဲက့ၤအသးလၢပိာ်ခွါ ဒီးယကကိးဝဲဒၣ်ဒ်သိးလၢပိာ်ခွါလီၤမ့ၢ်နီၤ. ဒီး Vetrimaaran ဝဲအံၤန့ၣ် ဟဲက့ၤအိၣ်ဝဲဒၣ်လၢ Chennai ဖဲန့ၣ် ပှၤတမၤဃုာ်အီၤနီတဂၤဘၣ်. စံးတၢ်န့ၣ် အမိၢ်အပၢ်ဒီပုၢ်ဝဲၢ်သ့ၣ်မ့ၢ်ဂ့ၤ ဘူးတံၢ်ဆွေမျိုးမ့ၢ်ဂ့ၤ တမၤဃုာ်အီၤဘၣ်. ဒ်န့ၣ်အသိးန့ၣ် အသကိးမုၣ်လၢအဒိၣ်ထီၣ်ဘၣ်ဝဲဒၣ်လၢအပူၤကွံာ်အဂၤတဂၤစ့ၢ်ကီးန့ၣ် တမၤဃုာ်စ့ၢ်ကီးဘၣ်. ပှၤလၢ အရ့ဒံးအီၤဒီးအကဲဒံးအသကိးန့ၣ် မ့ၢ်ဝဲဒၣ် နၤဒံနံၤ ဒီး နၤဒံနံၤ အဟံၣ်ဖိဃီဖိတဝဲ Trump ဒၣ်ဝဲန့ၣ် လၢအတၢ်လဲၤခီဖျိလၢဆီတလဲဝဲဒၣ်အက့ၢ်အဂီၤဒ်န့ၣ် အမၤဝဲဒၣ် surgery အတၢ်လဲၤခီဖျိအိၣ်ဝဲဒၣ်ဒ်လဲၣ်ဒ်လဲၣ်န့ၣ် ထီဘိန့ၣ် အဝဲဟ့ၣ်ခီဟ့ၣ်နီၤဝဲဒၣ်ဒီး Nadine ဒီး Nadine န့ၣ်နီၤ support ဝဲဒၣ်ဒီးဒိကနၣ်စၢၤဝဲဒၣ်ထီဘိ ဒီးကဲဝဲဒၣ်အသကိးလၢအဂ့ၤတဂၤလီၤ. တုၤမ့ၢ်လၢ veteran ဒၣ်ဝဲန့ၣ် အဝဲဆီတလဲအက့ၢ်အဂီၤဝံၤဒီးန့ၣ် ဒိးန့ၢ်ဘၣ်စ့ၢ်ကီးဝဲဒၣ်တၢ်မၤတပူၤဃီလၢ IT company ဖဲန့ၣ် လၢ Nadine မၤတၢ်အလီၢ်န့ၣ်လီၤ. ဒီးခဲအံၤန့ၣ်နီၤ အဝဲသ့ၣ်ခံဂၤဒၣ်ဝဲန့ၣ် အသးနံၣ်ဒၣ်ဝဲန့ၣ် ကအိၣ်ဝဲဒၣ်လၢ 26 ဖဲန့ၣ်လံ. ဒီးအဝဲသ့ၣ်ရ့လိာ်သးဒီးဟးသကိးက့ၤသကိးဒ်လၢညါ ဒ်အအိၣ်ဝဲဒၣ်လၢကၠိအသိး ဘၣ်ဆၣ်ဒီး Nadine ဒၣ်ဝဲန့ၣ် အသးအိၣ်ဝဲဒၣ် veteran ဒ်အသကိးတဂၤအသိးလီၤ. ဘၣ်ဆၣ်ဒီးနီၤ veteran ဒၣ်ဝဲန့ၣ် အဝဲစးထီၣ်ဒီး အဲၣ်ဘၣ်ဝဲဒၣ် Nadine စးထီၣ်လၢအထီၣ်ကၠိလံၤလံၤခါန့ၣ် အဝဲစဲးခူသူၣ်ဝဲဒၣ် Nadine လံ. ဒီးတုၤမ့ၢ်လၢအဆီတလဲအက့ၢ်အဂီၤဒ်အံၤအဆၢကတီၢ်န့ၣ် ပှၤလၢအိၣ်လၢအကပၤန့ၣ်မ့ၢ်ဒၣ် Nadine အဃိန့ၣ် အဝဲအဲၣ်ဘၣ်ဝဲဒၣ် Nadine ဒၣ်ဝဲဒိၣ်ထီၣ်ဒိၣ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးနီၤ Nadine ဒၣ်ဝဲထီဘိန့ၣ် အဝဲတဲဝဲဒၣ် veteran လၢ နကဲဒၣ်ယသကိးလီၤ. ယအဲၣ်နၤဒ်သိးယသကိးတဂၤဒီးထီဘိနီၤ ယကပာ်နၤဒ်သိးယသကိးဒီး ယကအံးထွဲကွၢ်ထွဲမၤစၢၤနၤ လဲၤက့ၤဒီးနၤထီဘိဒ်သိးသကိးအဂ့ၤတဂၤလီၤ. ဘၣ်ဆၣ်ဒီးနီၤ veteran တခီန့ၣ် အဝဲအဲၣ်ဘၣ်ဝဲဒၣ် Nadine ဒီးလၢတၢ်ဖံးတၢ်မၤလီၢ်ဒၣ်ဝဲန့ၣ်နီၤ Nadine ရ့လိာ်သးဒီး ပှၤမၤတၢ်ဖိအဂၤလၢအကဲပိာ်ခွါသ့ၣ်ကအိၣ်ဝဲဒၣ် ဖဲန့ၣ်န့ၣ် veteran န့ၣ် အဝဲသးထီၣ်သးဒီး ထီဘိန့ၣ်နီၤ ဖုအ့ၣ်လိာ်ဝဲဒၣ် Nadine န့ၣ်လီၤ. ဒီးတၢ်ကဲထီၣ်သးဒ်န့ၣ် ကအိၣ်ဝဲဒၣ် 5 လါ 6 လါနီၤ စံးတၢ်န့ၣ် တဘျုးဘျီညါနီၤ အဝဲန့ၣ် veteran ဒၣ်ဝဲန့ၣ် အဝဲ control ဝဲဒၣ် Nadine တအဲၣ်ဝဲဒၣ်လၢ Nadine ရ့လိာ်သးဒီးပိာ်ခွါအဂၤဘၣ်. ဒီးတုၤမ့ၢ်လၢတၢ်ကတိၤအါလိာ်သးထီဘိဘၣ်ဃးဝဲဒၣ်လၢ Nadine ရ့လိာ်သးဒီးပိာ်ခွါအဂၤဒ်အံၤအဖီခိၣ်န့ၣ်နီၤ Nadine ဒၣ်ဝဲန့ၣ် တူၢ်ဝဲဒၣ်တပှဲၤလၢၤဘၣ်အဃိန့ၣ်နီၤ တကတိၤဝဲဒၣ်တၢ်ဒီး veteran လၢၤဘၣ်. ဒီးအဝဲသ့ၣ်တကတိၤသကိးလၢၤတၢ်ဘၣ်န့ၣ် အိၣ်ဝဲဒၣ်ဖးယံာ်ညါ ကအိၣ်ဝဲဒၣ်လၢ တလါခံလါထဲန့ၣ်ညါနီၤ. ဒီးဘၣ်ဝဲဒၣ်တနံၤဖဲဝဲဒၣ်လၢ Nadine ဒၣ်ဝဲ အ birthday နီၤ ကပှဲၤထီၣ်ဝဲဒၣ် 26 နံၣ်နီၤ လိၣ်ဝဲဒၣ်တသီ ဒီးတၢ်စံးဝဲဒၣ်လၢ Nadine ဒၣ်ဝဲန့ၣ် အ birthday န့ၣ်မ့ၢ်ဝဲဒၣ် December 24 သီမ့ၢ်နီၤ. အဃိန့ၣ် မ့ၢ်ဝဲဒၣ်လၢ December 23 သီနီၤ Saturday အနံၤ 2023 ဖဲန့ၣ်ဒၣ်ဝဲန့ၣ် veteran ဒၣ်ဝဲန့ၣ် အဝဲကိးဝဲဒၣ် Nadine အ phone ဒီးကိးဝဲဒၣ်ဒီးဃ့ကညးဝဲဒၣ်နီၤ တဲဒၣ်ဝံသးစူၤနီၤ လၢခံန့ၣ် ယတဃုအ့ၣ်လိာ်သးလၢနၤလၢၤဘၣ် ဘၣ်ဃးဝဲဒၣ်လၢနရ့ဒီးနသမူသကိးအဂၤသ့ၣ်တဖၣ်န့ၣ် ယတဃုတၢ်အ့ၣ်လိာ်ဒီးနၤလၢၤဘၣ်. အဃ့ကညးဝဲဒၣ် တကးဒံးဘၣ်န့ၣ် တဲဒၣ်ခီဖျိလၢ ခဲမုၢ်ဆ့ၣ်န့ၣ် ကမ့ၢ်ဝဲဒၣ် နအိၣ်ဖျဲၣ်ဆၢမုၢ်နံၤအဃိန့ၣ် ယမၤဝဲဒၣ် surprise လၢနဂီၢ်အဃိန့ၣ် တနံၤညါအံၤန့ၣ် ယအဲၣ်ဒိးကိးဟးလိာ်ကွဲဝဲဒၣ်နၤ. ဖဲန့ၣ်န့ၣ်နီၤ Nadine ဒၣ်ဝဲန့ၣ် အဝဲသးခုဝဲဒၣ် ခီဖျိလၢအသကိးဒၣ်ဝဲလၢအရ့ဘၣ်ဝဲဒၣ်လၢအဖိသၣ်လံၤလံၤ ဒီးအသးယီၤစ့ၤအိၣ်ဝဲဒၣ်လီၤန့ၣ်နီၤ ဃ့ကညးက့ၤအီၤဒီးတဲဝဲဒၣ်လၢတမ့ၢ်လၢကဃုအ့ၣ်လိာ်ဒီးအီၤဘၣ်ဃးဝဲဒၣ်လၢ အဝဲရ့ဒီးပိာ်ခွါအဂၤဒ်န့ၣ်ဘၣ်အဃိန့ၣ် Nadine ဒၣ်ဝဲန့ၣ် အဝဲသးခု ဒီးအဝဲလဲၤကူလဲၤကၤဝဲဒၣ်လၢကဟးလိာ်ကွဲသကိးဝဲဒၣ်ဒီး အသကိး veteran န့ၣ်လီၤ. ဒီးတၢ်စံးဝဲဒၣ်လၢတၢ်တနံၤန့ၣ်နီၤ veteran ဝဲန့ၣ် အဝဲတတဲပျးဝဲဒၣ် Nadine လၢကမၤမနုၤမနုၤဘၣ်. ဘၣ်ဆၣ်ဒီးအဆိကတၢၢ်န့ၣ် လဲၤကိးဝဲဒၣ်လၢတၢ်ဘါလီၢ် အဝဲသ့ၣ်လဲၤဘါတၢ် လဲၤဘူၣ်ထီၣ်ဘါထီၣ်တၢ် လဲၤမၤဘူၣ်မၤဘါဝဲဒၣ်. မ့ၢ်ဝံၤန့ၣ် veteran ဒၣ်ဝဲန့ၣ် လဲၤကိးဝဲဒၣ် Nadine လၢ shopping mall ဖဲန့ၣ်န့ၣ်နီၤ ပှ့ၤန့ၢ်ဝဲဒၣ် Nadine ဆ့ကူဆ့ကၤသ့ၣ်တဖၣ်ဒီးတၢ်ကယၢကယဲသ့ၣ်တဖၣ်နီၤ ခီဖျိလၢအဲၣ်ဒိး surprise ဝဲဒၣ်ဒ်န့ၣ် ဒီးလၢခံ အဝဲန့ၣ်သၢတီၤတတီၤန့ၣ် အဝဲသ့ၣ်ခံဂၤလဲၤသကိးဝဲဒၣ်လၢ မိဘမဲ့ဂေဟာမ့ၢ်နီၤ ဖိသၣ်လၢမိၢ်တအိၣ်ပၢ်တအိၣ်အဝဲန့ၣ် အဘျီၣ်ဒီးအဝဲသ့ၣ်လဲၤဟ့ၣ်စ့ၢ်ကီးဝဲဒၣ်တၢ်မၤဘူၣ်မၤတီၤဒ်န့ၣ် ဒီးလၢခံကတၢၢ်နီၤ ဖဲန့ၣ်န့ၣ် ကဘၣ်ဝဲဒၣ်လၢဟါလီၤခီ 7 နၣ်ရံၣ် 15 မံးနံးလံနီၤ ဒီး ခီဖျိလၢအကဲဝဲဒၣ်တၢ်ဂၢၢ်ခါဆၢကတီၢ်န့ၣ် တုၤမ့ၢ်လၢဟါလီၤခီန့ၣ် တၢ်ဂၢၢ်ထီၣ် ဖဲန့ၣ်ဆၢကတီၢ်န့ၣ် veteran ဒၣ်ဝဲန့ၣ် တဲဝဲဒၣ် Nadine လၢတၢ်ကက့ၤဆှၢနၤမ့ၢ်နီၤ ဒီး surprise အိၣ်တ့ၢ်ဒံးဝဲဒၣ်တခါနီၤ အဃိန့ၣ် ခီဖျိလၢ veteran ဒၣ်ဝဲကက့ၤဆှၢဝဲဒၣ်အဃိန့ၣ် Nadine ဒၣ်ဝဲန့ၣ် ဒိးထီၣ်ဝဲဒၣ် မီၢ်တီၢ်တူာ်နီၤ ဆ့ၣ်နီၤဝဲဒၣ်လၢ veteran အလီၢ်ခံဒၣ်ဝဲ ဒီး veteran န့ၣ် အနီၣ်ဝဲဒၣ်မီၢ်တီၢ်တူာ်နီၤ ဒီး အက့ၤဝဲဒၣ်လၢကျဲနီၤ လဲၤဝဲဒၣ်လၢတၢ်လီၢ်တတီၤနီၤ ဖဲန့ၣ်န့ၣ်နီၤ အိၣ်ဝဲဒၣ်ဒီး ဟံၣ်လီၢ်လံၤဖးဒိၣ်ဒီးကျဲတနၢၣ်ဖဲန့ၣ်န့ၣ် ပှၤဟးထီၣ်က့ၤလီၤစ့ၢ်ကီးန့ၣ် စှၤဝဲဒၣ်ရှဲဝဲဒၣ် ခီဖျိလၢ တၢ်ဂၢၢ်ခါန့ၣ် မုၢ်လီၤနုာ်ဆိဒီးတၢ်ခံးလီၤဆိဒီးတၢ်ဘှံးတၢ်ဘှီးဝဲဒၣ် ဖဲန့ၣ်ဆၢက Veteran န့ၣ် တဲကဒီးဝဲဒၣ် Nadini လၢနီၤ ယအဲၣ်ဒိး surprise နၤလၢခံကတၢၢ်တခါဒီး surprise တခါအံၤန့ၣ် နကဘၣ်မၤဘၢဝဲဒၣ်နမဲာ်ချံန့ၣ်လီၤ. အဃိန့ၣ် အဝဲတဲဒၣ် Nadini နီၤ ယကစၢဘၢဝဲဒၣ်နမဲာ်ချံလၢသးကံးညာ်မ့ၢ်နီၤ. အဃိန့ၣ် Nadini စ့ၢ်ကီးန့ၣ် အဝဲနာ်ဝဲဒၣ်အသကိးနီၤ ဒီးအၢၣ်လီၤဝဲဒၣ် ဒီးဖဲန့ၣ်န့ၣ် Veteran န့ၣ် ဟံးန့ၢ်ဝဲဒၣ်တၢ်ကံးညာ် ဒီးစၢဘၢဝဲဒၣ် Nadini အမဲာ်ချံတဝဲနီၤ. စၢဘၢဝဲဒၣ်အမဲာ်ချံဝံၤအီၤဒ်န့ၣ်နီၤ ဟံးဝဲဒၣ်ထးကွီၤနီၤ ပျံၤထးကွီၤဒီးကွီၤဃာ်ဝဲဒၣ်အခီၣ်ခံခိၣ်လၢာ်ဒီး ခးဃာ်ဝဲဒၣ်လၢသီ တကးဒံးဘၣ်န့ၣ်နီၤ အဝဲန့ၣ်စၢဃာ်စ့ၢ်ကီးဝဲဒၣ် Nadini အစုခံခီလၢာ်ဒီး လၢထးကွီၤဒီးခးဃာ်စ့ၢ်ကီးဝဲဒၣ်လၢသီ Nadini အီၤဒ်န့ၣ်နီၤ အတယာ်ဝဲဒၣ်တဘၣ်ဘၣ် အသကိးမၤမနုၤလဲၣ်န့ၣ် ဘၣ်ဆၣ်ဒီးအဝဲသူၣ်ပိာ်သးဝးနီၤ ဆိကမိၣ်ဝဲဒၣ်လၢ surprise တခါအံၤန့ၣ် ကမ့ၢ် surprise မနုၤလဲၣ်နီၤ. ဖဲန့ၣ်န့ၣ် တတူၢ်ကလာ်န့ၣ် Nadini န့ၣ်နီၤ လီၤဂာ်လၢအကိာ်ဘိန့ၣ် ပှၤကွဲးဝဲဒၣ်လၢအဝဲန့ၣ် ပျ့ၤကနၣ်ကၢန့ၣ်နီၤ ဒီးအကိာ်ဘိဆါဝဲဒၣ်အဝဲကိးပသူနီၤ. ဖဲန့ၣ်န့ၣ်နီၤ အဝဲတထံၣ်ဝဲဒၣ်သကိးမၤမနုၤလဲၣ်ဘၣ်. ဖဲန့ၣ်န့ၣ် အဝဲအစုဒ့စ့ၢ်ကီးန့ၣ်နီၤ လီၤဂာ်လၢဘၣ်ကွဲးဝဲဒၣ်လၢပျ့ၤကနၣ်ဝဲဒ်န့ၣ်နီၤ အဝဲကိးပသူညါဒၣ်ဆါမ့ၢ်နီၤ အဝဲကိးပသူညါနီၤ ဘၣ်ဆၣ်ဒီး Veteran တဝဲန့ၣ် တပတုာ်ဝဲဒၣ်ဘၣ်နီၤ ကွဲးဝဲဒၣ် အသကိးမုၣ်အကိာ်ဘိလၢပျ့ၤကနၣ်နီၤ ဒီးကွဲးဝဲဒၣ်အစုသ့ၣ်တဖၣ် အ wrist ဖဲအံၤမ့ၢ်နီၤ အသွံၣ်ကျိၤသ့ၣ်တဖၣ်န့ၣ် ကွဲးဝဲဒၣ်လၢပျ့ၤကနၣ်ဝဲန့ၣ်န့ၣ်နီၤ အသွံၣ်န့ၣ်ယွၤလီၤညါနီၤ. မ့ၢ်ဝံၤန့ၣ် ဟံးန့ၢ်ဝဲဒၣ် diesel ထံနီၤ ဟံးန့ၢ်ဝဲဒၣ် diesel န့ၣ် လူဝဲဒၣ်သကိးမုၣ် လူဝဲဒၣ်သကိးမုၣ်ဝဲန့ၣ်န့ၣ်နီၤ ကွဲးထီၣ်ဝဲဒၣ်မ့ၣ်အူမ့ၣ်ကွံ ဆူအူထီၣ်ဝဲဒၣ် အသကိးမုၣ်ကိးပသူညါနီၤ Nadini ကိးပသူညါ မၤတဂ့ၤ မၤတဂ့ၤနီၤ ဘၣ်ဆၣ်ဒီးအဝဲဒိးထီၣ်ဝဲဒၣ် မီတီၢ်တူၤအန့ၣ် ဟးထီၣ်ကွံာ်ဝဲဒၣ်နီၤ က့ၤဝဲဒၣ်နီၤ ဟးထီၣ်ကွံာ်ဝဲဒၣ်လၢတၢ်လီၢ်ဖဲန့ၣ်နီၤ. ဖဲန့ၣ်န့ၣ်နီၤ Nadini တဝဲန့ၣ် တသံတဘျီဃီဘၣ်မ့ၢ်နီၤ အသွံၣ်လီၤသ့ၣ်ဘၣ်ဒီးမ့ၣ်အူအီၣ်ကိၣ်အူကိၣ်ကဖးန့ၣ် အဝဲကိးပသူဃ့တၢ်မၤစၢၤညါနီၤ ဒီးဘၣ်ဝဲဒၣ်တံာ်တာ်ဝဲဒၣ်ဆံလဲၣ်တသ့ၣ်ညါဘၣ်နီၤ ကတံာ်တာ်လၢ 1 နၣ်ရံၣ်ဘျဲၣ်ဘျဲၣ်နီၤ ကဘူးလၢ 9 နၣ်ရံၣ်ထဲန့ၣ်နီၤ အဃိန့ၣ် ကတံာ်တာ်ဒၣ်လၢ 2 နၣ်ရံၣ် 3 နၣ်ရံၣ်တီၢ်ပူၤညါနီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤသးစၢ်ခံဂၤ ပှၤပိာ်ခွါခံဂၤမ့ၢ်နီၤ ဟးဒၢးဝဲဒၣ်မီတီၢ်တူၤစ့ၢ်ကီး မ့ၢ်ကလဲၤကက့ၤဖဲလဲၣ်ဒ်သ့ၣ်ညါဘၣ် ဒီးထံၣ်ဝဲဒၣ်လၢမ့ၣ်အူဟဲထီၣ်ဝဲဒၣ်လၢအဝဲန့ၣ် ဒၢဃာ်လီၢ်လံၤတကးဒံးဘၣ်န့ၣ်နီၤ နၢ်ဟူဝဲဒၣ်နီၤ ပှၤကအုကအူသီၣ်မ့ၢ်နီၤ ပှၤဃ့တၢ်မၤစၢၤနီၤ မၤစၢၤမၤစၢၤသီၣ်ကၠၢ်ကၠၢ်ဖိလီၤ. လၢအဝဲသ့ၣ်လဲၤဃီၤစံးကွၢ်ဝဲဒၣ်န့ၣ် ထံၣ်ဝဲဒၣ်တၢ်ပိာ်မုၣ်တဂၤန့ၣ် မ့ၣ်အူအီၣ်ညါအီၤဒီတဂၤညါနီၤ အစုအီၤဒ်န့ၣ် ခးဃာ်တၢ်လၢသီ အခီၣ်ဒီးခးဃာ်တၢ်လၢသီနီၤ အမဲာ်ချံဖဲအီၤန့ၣ်နီၤ ဘၣ်တၢ်စၢဃာ်ဝဲဒၣ်လၢတၢ်ကံးညာ်နီၤ. ဖဲန့ၣ်န့ၣ်နီၤ အဝဲသ့ၣ်ကရီဃ့ၣ်လီၤဝဲဒၣ် အမဲာ်ချံတခါန့ၣ်နီၤ ဘျီဒ်န့ၣ် မၤလီၤပံာ်ဝဲဒၣ်မ့ၣ်အူဝံၤဒီး ကရီဃ့ၣ်လီၤန့ၢ်ဝဲဒၣ် Nadini တဝဲအတၢ်ကံးညာ်နီၤ ဒီးသံကွၢ်ဝဲဒၣ်အီၤမ့ၢ်နီၤ တၢ်ဘၣ်မနုၤလဲၣ်ကဲထီၣ်ဒ်လဲၣ်နီၤ သံကွၢ်ဝဲဒၣ်အမိၢ်ပၢ်ဘၣ်ကိး phone န့ၣ်မတၤလဲၣ် ဒ်သိးအဝဲန့ၣ် ဘူးတံၢ်ဆွေမျိုးတဝဲကဟဲမၤစၢၤမ့ၢ်နီၤ. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်မၤလီၤပံာ်မ့ၣ်အူဝံၤတဘျီဃီန့ၣ် ကိးစ့ၢ်ကီးဒၣ်ပလံးမ့ၢ်နီၤ ဒီးတချုးပလံးဟဲတုၤန့ၣ် အဝဲသ့ၣ်သံကွၢ်သံဒိဝဲဒၣ် Nadini အတၢ်ဒ်သိးကန့ၢ်ဘၣ်ဝဲဒၣ် တၢ်ဂ့ၢ်တၢ်ကျိၤလၢကကိးန့ၢ်ဝဲဒၣ် ဘူးတံၢ်ဆွေမျိုးဒ်န့ၣ်နီၤ. ဘၣ်ဆၣ်ဒီး Nadini ဟ့ၣ်လီၤဝဲဒၣ် phone နီၣ်ဂံၢ်တဖျၢၣ်နီၤ လၢအမ့ၢ်ဒၣ် Veteran အ phone နီၣ်ဂံၢ်န့ၣ်လီၤနီၤ. ဒီးတၢ်စံးဝဲဒၣ်လၢ Nadini န့ၣ် အတဲဒၣ်မးန့ၣ် ပီသီၣ်က့ၤလီၤနီၤ. အဝဲန့ၣ် လီၤဂာ်လၢအသံသံမူမူကန့ၣ်နီၤ တဲအပီသီၣ်လီၤ တနီၤသူၣ်နီၤသးမူနီၣ်လၢၤဘၣ်. ဘၣ်ဆၣ်ဒီးအဝဲဟ့ၣ်လီၤဝဲဒၣ် Veteran အ phone နီၣ်ဂံၢ်ဒၣ်ဝဲနီၤ. တၢ်ဆိကမိၣ်ဒၣ်ဝဲန့ၣ်နီၤ အဝဲကသ့ၣ်ညါလီၤအသးလၢအကသံလီၤ. ဒ်သိးအမ့ၢ်သံဒၣ်ဝဲန့ၣ်နီၤ ပှၤလၢအမၤသံအီၤတဂၤအံၤန့ၣ် ပှၤကသ့ၣ်ညါထွဲန့ၣ် အဝဲဟ့ၣ်လီၤဝဲဒၣ်လၢ အဝဲန့ၣ် Veteran အ phone နီၣ်ဂံၢ်ဒၣ်ဝဲနီၤ. ဖဲန့ၣ်န့ၣ်နီၤ ပလံးဟဲတုၤဝဲဒၣ် ဒီးပလံးကိးဝဲဒၣ် အဝဲန့ၣ် Veteran အ phone နီၣ်ဂံၢ်နီၤ. ခီဖျိလၢ phone နီၣ်ဂံၢ် ပှၤသ့ၣ်ညါအိၣ်ဒၣ်တၢ်ဖျၢၣ်န့ၣ် ပလံးကိးဝဲဒၣ် Veteran န့ၣ်နီၤ အတဲဝဲဒၣ်ပလံးလၢ အဝဲဟးဝဲဒၣ်လၢဝ့ၢ်အခါဃၢၤနီၤ ကဟဲက့ၤတုၤစဲးခံဝဲဒၣ်တစဲးဖိနီၤ အဝဲတဲဒၣ်ကန့ၣ်. ဘၣ်ဆၣ်ဒီးနီၤ Veteran တဝဲန့ၣ် အဝဲပျံၤဘၣ်သးဆိကမိၣ်ဝဲဒၣ်လၢ မ့ၢ်အဒွဲၣ်အူအသကိးမုၣ်အဆၢကတီၢ်န့ၣ် တၢ်အုၣ်ကီၤကအိၣ်တ့ၢ်ဘၣ်ဖုးတမံၤမံၤဒီး ဘၣ်ယိၣ်ဝဲဒၣ်လၢပလံးကထံၣ်ဒီး အဝဲဟဲဝဲဒၣ်လၢတၢ်ကဲထီၣ်သးအလီၢ်ဖဲန့ၣ် ဟဲဝဲဒၣ်န့ၣ် ဆၢကတီၢ်န့ၣ် ပလံးသ့ၣ်မတၤသ့ၣ်အိၣ်ဒံးလီၤ ပှၤအိၣ်ခဲလၢာ်. ဘၣ်ဆၣ်ဒီးန့ၣ် ပလံးတသ့ၣ်ညါဒံးဝဲဒၣ်လၢအဝဲမၤသံမ့ၢ်ပှၤတဂၤလၢအကူၣ်တၢ်ဒံးဘၣ်နီၤ အသကိးမုၣ်န့ၣ် ဘူးကသံလၢ အဃိန့ၣ် ပလံးတသ့ၣ်ညါဝဲဒၣ်လၢ Veteran တဝဲန့ၣ် မ့ၢ်ဝဲဒၣ်ပှၤလၢအကူၣ်ဝဲဒၣ် Nadini ဘၣ်နီၤ. ဘၣ်ဆၣ်ဒီး Veteran န့ၣ်နီၤ ဟဲဝဲဒၣ်ဒီးမၤစၢၤပာ်မၤဝဲဒၣ်သးသ့မးနီၤ, မၤစၢၤဝဲဒၣ်ပလံးကၠီထီၣ်စၢၤဝဲဒၣ်အသကိးမုၣ်လၢအဝဲန့ၣ် ambulance နီၤ, အဝဲန့ၣ် တၢ်ဆါဟံၣ်ကါပူၤကန့ၣ် တကးဒံးဘၣ်န့ၣ် ဆ့ၣ်နီၤဒီးလဲၤဃုာ်ဝဲဒၣ်လၢတၢ်ဆါဟံၣ်နီၤ, လဲၤတုၤလၢတၢ်ဆါဟံၣ်နီၢ်ဆိဒံး, ဘျီဒ်န့ၣ်နီၤ Nadini တဝဲန့ၣ် လဲၤတုၤလၢတၢ်ဆါဟံၣ်ဘၣ်န့ၣ် တပျၢ်ဘၣ်န့ၣ် အဝဲအသးသမူဟးထီၣ် ဒီးကသံၣ်သရၣ်ဒၣ်ဝဲန့ၣ် ပာ်ဂၢၢ်ပာ်ကျၢၤဝဲဒၣ်လၢ Nandini ဒၣ်ဝဲန့ၣ် သံဝဲဒၣ်လံန့ၣ်လီၤ. ဖဲန့ၣ်န့ၣ် ဘၣ်တၢ်ဆဲးကျၢဝဲဒၣ် Nandini အမိၢ်ပၢ်ဟံၣ်ဖိဃီဖိ ဒီးအဝဲသ့ၣ်ဟဲဒီးသူၣ်အုးသးအုးဝဲဒၣ်ဖးဒိၣ်ညါနီၤ. ဒီးလၢ 24 သီအနံၤ လၢအမ့ၢ်ဝဲဒၣ် Nandini အိၣ်ဖျဲၣ်စၢၤအမုၢ်နံၤဒၣ်ဝဲန့ၣ် အဟံၣ်ဖိဃီဖိဒၣ်ဝဲန့ၣ် ခူၣ်လီၤကွံာ်ဝဲဒၣ်အီၤန့ၣ်လီၤ. ဒီးဖဲအံၤအီၤဒ်န့ၣ် ပလံးတခီဘၣ်ဃုသ့ၣ်ညါဝဲဒၣ် ပှၤလၢအကူၣ်အၢကူၣ်သီမၤသံဝဲဒၣ် Nandini အဃိန့ၣ် ပလံးဆိကမိၣ်ဝဲဒၣ် အီ Nandini အိၣ်ဝဲဒၣ်လၢဝ့ၢ်ဖဲအံၤန့ၣ် တအိၣ်ဘူးဒီးဟံၣ်ဖိဃီဖိဘၣ်, မ့မ့ၢ်တခီအိၣ်ဝဲဒၣ်ဒီးအဖါတံၣ်, အဃိန့ၣ် ပလံးလဲၤဝဲဒၣ်လၢ Nandini အဖါတံၣ်အဟံၣ်ဒီးသံကွၢ်သံဒိဝဲဒၣ်တၢ်. ဖဲန့ၣ်န့ၣ် Nandini အဖါတံၣ်တဲပၠးဝဲဒၣ်ပလံးလၢနီၤ တၢ်တနံၤဝဲန့ၣ် Nandini ဒၣ်ဝဲဟးလိာ်ကွဲဝဲဒၣ်ဒီးအသကိး Vitral ဒၣ်ဝဲ, Vitral န့ၣ်မ့ၢ်ဝဲဒၣ် Nandini အ best friend န့ၣ်လီၤ. ဖဲန့ၣ်န့ၣ် ပလံးဒၣ်ဝဲန့ၣ် လဲၤကိးန့ၢ်ဝဲဒၣ် Vitral ဒီးဟဲက့ၤကိးဝဲဒၣ်ဒီးသံကွၢ်သံဒိဝဲဒၣ်တၢ်ဝံၤဝံၤက့ၤက့ၤဒီး pressure ဝဲဒၣ်အီၤ. ဖဲန့ၣ်န့ၣ် Vitral ဒၣ်ဝဲန့ၣ် အဝဲဃ့ၢ်ပူၤဝဲဒၣ်သးတန့ၢ်ဘၣ် ခီဖျိလၢတၢ်အုၣ်ကီၤန့ၣ်ဖျါဝဲဒၣ်လၢတၢ်တနံၤန့ၣ် အဝဲ ဟးသကိးဝဲဒၣ်ဒီး Nandini ဒီနံၤ, အဃိန့ၣ် အဝဲ confess ဝဲဒၣ် အဝဲအၢၣ်လီၤဝဲဒၣ်တၢ်ကမၣ်လၢ အကူၣ်မၤသံဝဲဒၣ်အသကိးမုၣ်န့ၣ်လီၤ. ဒီးဘၣ်မနုၤဃိလၢ Vitral ဒၣ်ဝဲန့ၣ် ဘၣ်မၤသံဝဲဒၣ်အသကိးမုၣ်လဲၣ်နီၤ. Vitral ဒၣ်ဝဲန့ၣ် အဲၣ်ဘၣ်ဝဲဒၣ်ခူသူၣ်ဝဲဒၣ်အသကိးမုၣ်လၢအဖိသၣ်လံၤလံၤ လၢအဝဲအကဲဒ်ပိာ်မုၣ်ခါလံၤလံၤ, ဒီးတုၤမ့ၢ်လၢအဆီတလဲဝဲဒၣ်အက့ၢ်အဂီၤဒီးကဲထီၣ်လၢပိာ်ခွါန့ၣ်နီၤ အဝဲဆိကမိၣ်ဝဲဒၣ်ပာ်လီၤသးလၢကဃ့အဲၣ်ဝဲဒၣ်အသကိးမုၣ် ဒီးဆိကမိၣ်ဝဲဒၣ်လၢအသကိးမုၣ်န့ၣ် ကအဲၣ်ဆၢအီၤသပှၢ်တၢၢ်လီၤ. ဘၣ်ဆၣ်ဒီးအသကိးမုၣ်ဒၣ်ဝဲ တအဲၣ်ဆၢက့ၤအီၤဒ်သိးတၢ်အဲၣ်လၢအဝဲသးလီဘၣ်. အသကိးမုၣ်ဒၣ်ဝဲအဲၣ်အီၤဒ်သိးလၢအဝဲန့ၣ် friend နီၤ, ဒ်သိးလၢသကိးတဂၤအသိးလီၤ. ဖဲန့ၣ်န့ၣ် Nandini ဒၣ်ဝဲန့ၣ် အဝဲတူၢ်ဝဲဒၣ်တပှဲၤဘၣ်နီၤ, အသးထီၣ်ဝဲဒၣ်အသကိးမုၣ်နီၤ. တကးဒံးဘၣ်န့ၣ် တုၤမ့ၢ်အထံၣ်ဝဲဒၣ်လၢ Nandini ဒၣ်ဝဲရ့ဒီးပိာ်ခွါအဂၤတကးဒံးဘၣ် Nandini ဒၣ်ဝဲနီၤ, စံးတၢ်န့ၣ် ဘူးဒီးပိာ်ခွါအဂၤတဂၤဒၣ်ဝဲနီၤ, ရ့လိာ်သးဘူးကန့ၣ် အဝဲကွၢ်ဝဲဒီး jealous ဝဲဒၣ်နီၤ. တုၤမ့ၢ်အ jealous ဝဲန့ၣ် လၢအသးပူၤန့ၣ် တၢ်သူၣ်က့ၣ်သးကါဒၣ်ဝဲန့ၣ်နီၤ, အါထီၣ်ဝဲဒၣ်ကိးနံၤဒဲး, ဒီးအဝဲကူၣ်မၤသံဝဲဒၣ် Nandini န့ၣ် ဖးယံာ်လံ, ဘၣ်ဆၣ်ဒီးအိၣ်ခိးဝဲဒၣ်တၢ်ဆၢကတီၢ်လၢ အဂ့ၤလၢအဝဲအဂီၢ်. အဃိန့ၣ် တုၤမ့ၢ်လၢအသ့ၣ်ညါဝဲဒၣ်လၢ Nandini အိၣ်ဖျဲၣ်ဆၢက့ၤအမုၢ်နံၤဘူးထီၣ်လံန့ၣ် အဝဲ ကူၣ်ထီၣ်ဝဲဒၣ်တၢ်ဒ်အံၤဒီးဟးကိးဝဲဒၣ်အသကိးမုၣ် မၤ surprise ဝဲဒၣ်အီၤတမံၤတမံၤ မၤလီၤနၢ်ဝဲဒၣ်အသးတုၤလၢအကတၢၢ်ဒီးန့ၣ်နီၤ, မၤသံဝဲဒၣ်အသကိးမုၣ်ဒၣ်ဝဲအၢအၢသီသီန့ၣ်လီၤနီၤ. ဒီးအသးဖးလီၤညါန့ၣ်နီၤ ကဲဝဲဒၣ်ပှၤအါဂၤတၢ်ဆိကမိၣ် ဘၣ်မနုၤဃိလဲၣ် Vitral ဒၣ်ဝဲန့ၣ် တုၤမ့ၢ်လၢအတဲလိာ်သးလၢအသးလီၤပိာ်ခွါန့ၣ် မတၤမးတမၤဃုာ်အီၤဘၣ်. ပှၤမၤဃုာ်အီၤလၢပှၤသ့ၣ်ညါအီၤအကျါန့ၣ် အိၣ်ဒၣ် Nandini တဂၤလီၤ. ပှၤလၢအအဲၣ်အီၤကဟုကယာ်အီၤန့ၣ်နီၤ မၤဝဲဒၣ်ဒ်န့ၣ် အသးဖးလီၤညါ. ဒီးတၢ်စံးဝဲဒၣ်လၢ Nandini အဟံၣ်ဖိဃီဖိန့ၣ် အဝဲဘူးဒီးဝဲဒၣ် Vitral စ့ၢ်ကီးမ့ၢ်နီၤ. အဝဲသ့ၣ်စ့ၢ်ကီးတူၢ်လိာ်ဝဲဒၣ် Vitral အဲၣ်ဘၣ်ဝဲဒၣ်လီၤ. ဒီး support ဝဲဒၣ်အီၤထီဘိလီၤ. ဘၣ်ဆၣ်ဒီး မုၢ်တနံၤလၢတၢ်ကဲထီၣ်သးဒီး Nandini န့ၣ်နီၤ, တုၤမ့ၢ်လၢပလံးစဲးဝဲဒၣ် phone လၢ Nandini အပၢ်အအိၣ်ဒီးတဲပၠးဝဲဒၣ်လၢ အဖိမုၣ်ဒၣ်ဝဲန့ၣ် ဘၣ်တၢ်ကူၣ်မၤသံအီၤ ဘၣ်တၢ်ဆူထီၣ်လၢမ့ၣ်အူဒ်န့ၣ်နီၤ, Nandini အပၢ်ဒၣ်ဝဲလၢတၢ်ကိၢ်တၢ်ဂီၤပူၤန့ၣ် ဆဲးကျၢဝဲဒၣ် Nandini အ best friend လၢအမ့ၢ်ဝဲဒၣ် Vitral. ဘၣ်မနုၤဃိလဲၣ် အဝဲသ့ၣ်ညါဝဲဒၣ်လၢ Nandini ဒၣ်ဝဲဘူးလိာ်သးလၢ Vitral အဃိန့ၣ်နီၤ, ကသံကွၢ်သံဒိတၢ်မ့ၢ် ကတဲပၠးဝဲဒၣ်မ့ၢ် ဖဲလၢအဝဲကိးအီၤ phone ဆၢကတီၢ်န့ၣ် Vitral ဒၣ်ဝဲန့ၣ် တဖီၣ်ဝဲဒၣ် phone လ့ၤတက့ၤဘၣ်. အဝဲကိးဝဲဒၣ် phone တဘျုးဘျီန့ၣ်နီၤ, Vitral ဒၣ်ဝဲန့ၣ်နီၤ ဆီၣ်သံလီၤကွံာ်ဝဲဒၣ် phone န့ၣ်လီၤ. အဃိသတးန့ၣ် ခဲအံၤဒၣ်ဝဲန့ၣ် Vitral ဒၣ်ဝဲန့ၣ် အိၣ်ဝဲဒၣ်လၢတၢ်ဒုးဃာ်လီၤနီၤ. တၢ်စံၣ်ညီၣ်ဆၢတဲာ်လီၤလၢတၢ်ကဟ့ၣ်လီၤအီၤဒ်န့ၣ်နီၤ, ယတနၢ်ဟူယံၤဘၣ်, ဘၣ်ဆၣ်ဒီးနီၤ ဖဲလၢ Nandini သံအဆၢကတီၢ်န့ၣ် အဝဲသးနံၣ်အိၣ်ဝဲဒၣ် 26 နံၣ်, ဒ်န့ၣ်အသိးန့ၣ် Vitral လၢအမ့ၢ်ဝဲဒၣ်နီၤ သကိးလၢအပှဲၤဒီးတၢ်သူၣ်က့ၣ်သးကါတဂၤအံၤစ့ၢ်ကီးန့ၣ် အဝဲအသးနံၣ်အိၣ်စ့ၢ်ကီးဝဲဒၣ် 23 နံၣ်မ့ၢ်နီၤ. ဒီးတၢ်စံးဝဲဒၣ်ကိးနံၤဒဲးန့ၣ် မ့ၢ်တုၤဃီၤဒၣ်လၢ December 24 သီဒၣ်ဝဲ ဖဲလၢ Nandini အိၣ်ဖျဲၣ်စၢၤမုၢ်နံၤမုၢ်သီတုၤဃီၤန့ၣ်နီၤ အဟံၣ်ဖိဃီဖိသ့ၣ်တဖၣ်န့ၣ် သ့ၣ်နီၣ်ထီၣ်ဝဲဒၣ်ဒီးတၢ်အၢတၢ်သီလၢအဖိမုၣ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်နီၤ. ခီဖျိလၢအဝဲန့ၣ် အဖိမုၣ်ဒၣ်ဝဲန့ၣ်နီၤ မ့ၢ်ပှၤတဂၤလၢအသူၣ်ဂံၢ်သးဝါဝဲဒၣ်အဃိနီၤ. ဒီးဖဲဖဲအံၤန့ၣ်နီၤ Nandini အပၢ်ဒၣ်ဝဲန့ၣ်နီၤ အဝဲတဲဝဲဒၣ်တၢ်ကတိၤတထံၣ်နီၤ. Nandini အပၢ်ဒၣ်ဝဲန့ၣ်နီၤ တဲဒၣ်လၢ ယဖိမုၣ်ဒၣ်ဝဲန့ၣ်နီၤ အမ့ၢ်ဝဲဒၣ်ပှၤတဂၤလၢ အအဲၣ်တၢ်သးကညီၤတၢ်အဃိသတးန့ၣ်နီၤ အတၢ်အဲၣ်တၢ်သးကညီၤဝဲအံၤန့ၣ်နီၤ ဒုးတုၤဝဲဒၣ်လၢအတၢ်သံဒၣ်ဝဲန့ၣ်လီၤ. အဝဲန့ၣ် Nandini အပၢ်တဲဒၣ်ဒ်န့ၣ်လီၤ. သုကနၣ်မ့ၢ်မုာ်န့ၣ် ကွဲးလီၤလၢ comment ဖီလာ်, subscribe စ့ၢ်ကီးဝဲဒၣ် YouTube channel ဒီး share စ့ၢ်ကီးဝဲဒၣ် video ဝဲန့ၣ်တက့ၢ်. တၢ်ဘျုး.